ဆၢဂ့ၤဆၢဝါဘၣ်ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤ ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, မ်သုကအိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲ အီၣ်ကၢအီပှဲၤ အိၣ်ကၢခိၣ်အိၣ်ဃူအိၣ်ဖိးန့ၣ် မ့ၢ်သုးခိၣ် ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါတဂၤန့ၣ် ဒ်သိးဒီးတၢ်ကစီၣ်ဟဲလၢယအိၣ်အသိးန့ၣ်နီၤ, လၢကီၢ်ရ့ၣ်ဘျုးဒီးသုးက့လွံၢ်ကမျၢၢ် လၢကီၢ်ကၠီၣ်တဲၣ်ဃီတကပၤ အတၢ်ပာ်ဖျါတၢ်အဖီခိၣ်, အတၢ်ဆှၢန့ၢ်ယၤတၢ်ကစီၣ်အဖီခိၣ်, အန့ၣ်ကညီဖိလၢကီၢ်ကၠီၣ်တဲၣ်ဃီတကပၤနီၤ, တဲဝဲဒ်အံၤ, တဘျီဝဲအံၤန့ၣ် ကညီအနံၣ်ထီၣ်သီ ဘၣ်ကအိၣ်ဒံးဧါ, တဲဝဲဒၣ်. အဃိန့ၣ် ဖဲမဟါတနံၤ ယသကိးတဂၤ ဆှၢန့ၢ်ယၤ ဘၣ်ဃးလၢကျိာ်ဒီး ကျိာ်ဒီးကွဲၤနီၢ်တယၢ်, သုဝဲသ့ၣ်ဟးဆါဝဲဒၣ် နီၢ်တယၢ်ဒီးကျိာ်န့ၣ် တစဲးကရၢန့ၣ်မး, ဒ်သိးဒီးပှၤကးလၢကါကပၤဃးတဲတဘၣ်ဘၣ်, တပီၢ်တဲဝဲဒၣ်. အဃိန့ၣ် ပှၤဟဲစးကွၢ်ယၤ ကညီနံၣ်ထီၣ်သီ မ့ၢ်တအိၣ်ဝဲန့ၣ် မ့ၢ်တၢ်လၢအဂ့ၤလီၤ. ပထံၣ်ဘၣ်လၢ မုၢ်မဆါတနံၤန့ၣ် ပဝဲဒၣ်ကညီဖိ လၢကီၢ်ချၢကီၢ်ပူၤ ခီဖျိလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တအိၣ်ဘၣ်အဃိန့ၣ်မး ပတအဲၣ်ဒိးမၤ ကညီအနံၣ်ထီၣ်သီလၢၤဘၣ် တဲဝဲဒၣ်. ခီဖျိလၢကညီတအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ထီဘိဒီးပနၢ်ဟူထဲဒၣ် အိၣ်ဒီးတၢ်အ့ၣ်လိာ်ဆိးက့ အိၣ်ဒီးတၢ်မၤသံမၤဝီလိာ်သး အိၣ်ဒီးတၢ်ကူၣ်သံကူၣ်ဟါမၢ်လိာ်သး အဃိန့ၣ် မ့ၢ်ကညီအနံၣ်ထီၣ်သီန့ၣ် မ့ၢ်တအိၣ်ဘၣ်န့ၣ် မ့ၢ်တၢ်လၢအဂ့ၤလီၤ တဲဝဲဒၣ်. အဃိန့ၣ် ကညီဖိလၢကီၢ်ကၠီၣ်တဲၣ်ဃီနီၤ လၢသုးက့လွံၢ်ဂၤတကပၤ အတၢ်ဟဲပာ်ဖျါထီၣ်ဝဲဆ့ယိၣ် ဒီးမ့ၢ်ယပာ်ဖျါထီၣ်လၢဒၣ်တၢ်ကစီၣ်ပူၤ အဝဲသ့ၣ်တအဲၣ်ဒိးမၤလၢၤဘၣ်. ဘၣ်ဆၣ်အဲၣ်ဒိးမၤဂ့ၤတမၤဂ့ၤဃီန့ၣ်ဒီး ပကတဲဒ်လဲၣ်န့ၣ် တအိၣ်လၢပစုပူၤ အိၣ်လၢကမျၢၢ်အစုပူၤလီၤ. ပှၤမ့ၢ်မၤဒီးသုမ့ၢ်သးအိၣ်မ့ၢ်လဲၤဒီးလဲၤ, သုသးမ့ၢ်တအိၣ်ဒီးသုအိၣ်လၢဟံၣ်သ့လီၤ. ဒီးဒ်သိးဒီးကမျၢၢ်အတၢ်ပာ်ဖျါအသိးဒီးလီၤမ့ၢ်လီၤ. ပကညီလၢမုၢ်မဆါတနံၤညါအံၤန့ၣ် တအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢၤဘၣ်. အိၣ်ထဲဒၣ်တၢ်မၤသံလိာ်သး, အိၣ်ထဲတၢ်ကူၣ်သံကူၣ်ဟါမၢ်, တၢ်ကူၣ်အၢကူၣ်သီလိာ်သးလီၤ. အဃိန့ၣ် ပ KNU ခိၣ်နၢ်ဝဲန့ၣ် သုသ့ၣ်ညါထွဲလီၤ, သုသ့ၣ်ညါလီၤ. တုၤလၢကမျၢၢ်အတၢ်ဆီၣ်ထွဲ မုၢ်နံၤဒိၣ်မုၢ်နံၤထီ သုတအိၣ်လၢၤဘၣ်န့ၣ် သုဒွးဘၣ်လီၤန့ၣ်, သုဒွးဘၣ်လီၤ. တုၤလၢအသးတအိၣ်လၢ မၤဂ့ၤကညီအနံၣ်ထီၣ်သီလၢၤဘၣ်န့ၣ် အဝဲန့ၣ်ဒုးန့ၣ် ပတဲဘၣ်, ပတဲအလီၢ်တအိၣ်ဘၣ်. တနီၤနီၤမး တဲလၢကမၤကညီအနံၣ်ထီၣ်သီန့ၣ် တဲလၢတဂ့ၤ, တနီၤနီၤမး တအဲၣ်ဒိးကူအဲၣ်ဒိးကၤလၢၤဘၣ်, ပကညီအကူအကၤလၢၤဘၣ်. ပကူဒီးကၤဒီးကညီအကူအကၤန့ၣ် တနီၤတဲဝဲဒၣ်လၢပမဲာ်ဆှး, ပမ့ၢ်ထံၣ်လၢ လိုင်း ခိၣ်မ့ၢ်ဂ့ၤ, ပမ့ၢ်ထံၣ်လၢတၢ်ကစီၣ်ပူၤမ့ၢ်ဂ့ၤန့ၣ် အိၣ်ထဲဒၣ်တၢ်အ့ၣ်လိာ်ဆိးက့, အိၣ်ထဲဒၣ်တၢ်ကူၣ်သံကူၣ်ဟါမၢ်လိာ်သး. အဃိန့ၣ် ပဝဲဒၣ်ပပှၤကလုာ်န့ၣ် မ့ၢ်ဘၣ်ကအိၣ်ဒံးဧါ, မ့ၢ်ပကဲထီၣ်က့ၤပယီၤအကလုာ်လၢာ်လံဧါ. ဒီးလၢကီၢ်ကၠီၣ်တဲၣ်တဲဝဲဒၣ်ခဲအံၤန့ၣ် ပှၤကမၤဝဲကညီနံၣ်ထီၣ်သီလီၤ. မ့ၢ်ကညီနံၣ်ထီၣ်သီန့ၣ် ပယီၤအနံၣ်ထီၣ်သီမး, ပကညီအနံၣ်ထီၣ်သီလဲၣ်, မ့တမ့ၢ်ယိၤအနံၣ်ထီၣ်သီလဲၣ်န့ၣ် အဝဲသ့ၣ်ဒွးတဘၣ်လၢၤဘၣ်. ဒီးတနီၤနီၤတအဲၣ်ဒိးမၤလၢၤဘၣ် ကညီအနံၣ်ထီၣ်သီလၢၤဘၣ်. အန့ၣ်သုဒွးဘၣ်လီၤမး KNU အခိၣ်နၢ်, တုၤလၢထံဖိကီၢ်ဖိဒီးကမျၢၢ် တဆီၣ်ထွဲသုလၢၤဘၣ်, ဒီးတသ့နီၣ်တက့ၢ်အမုၢ်နံၤဒိၣ်မုၢ်နံၤထီလၢၤဘၣ်. မ့ၢ်သ့နီၣ်တၢ်ယဲန့ၣ် အိၣ်လၢဒၣ်တၢ်ဆိကမိၣ်ပူၤဒံးလီၤ. အိၣ်လၢတၢ်ဆိကမိၣ်ပူၤဒံးလီၤ. အဃိန့ၣ် အဝဲန့ၣ်ကီၢ်ကၠီၣ်တဲၣ်လၢသုးက့လွံၢ်အီၤ ကမျၢၢ် လၢကီၢ်ကၠီၣ်တဲၣ်ဃီတကပၤ အတၢ်ပာ်ဖျါတစုဒီး မ့ၢ်ယစးကွၢ်ဃာ် ယခိၣ်ယနၢ် ပ KNU အခိၣ်အနၢ် ပမ့ၢ်တမၤလၢၤဘၣ် ကညီအနံၣ်ထီၣ်သီလၢၤန့ၣ် မ့ၢ်တၢ်လၢအဂ့ၤလီၤ တဲဝဲဒၣ်. တုၤလၢကမျၢၢ်တဆီၣ်ထွဲလၢၤဘၣ်ဒ်န့ၣ် အဝဲန့ၣ်ဒုးပပဲာ်ထံနီၤဖးက့ၤဘၣ်လီၤ. အဃိန့ၣ်ထံၣ်ဝဲဒၣ်လၢဒၣ်ပပှၤတကလုာ်အံၤန့ၣ် အိၣ်ထဲဒၣ်တၢ်အ့ၣ်လိာ်ဆိးက့လီၤ. အိၣ်ထဲဒၣ်တၢ်ကူၣ်သံကူၣ်ဟါမၢ်လိာ်သးလီၤ. အိၣ်ထဲဒၣ်တၢ်မၤအၢမၤသီတၢ်မၤနးမၤဖှီၣ်လိာ်သးလီၤ. အဃိန့ၣ်အဂ့ၤကတၢၢ်လီၤ. တုၤမ့ၢ်တမၤကညီနံၣ်ထီၣ်သီန့ၣ်ဂ့ၤကတၢၢ်လီၤ. မၤလၢပယီၤနံၣ်ထီၣ်သီန့ၣ် အဃိန့ၣ်ပပှၤကလုာ်န့ၣ် အခဲအံၤန့ၣ်ကဲထီၣ်ပယီၤအကလုာ်လၢာ်လံ. ပကိးလၢ KNU ကညီဒီကလုာ်စၢဖှိၣ်ကရၢန့ၣ် ပကိးတသ့လၢၤဘၣ်. ပဘၣ်ကိးလၢပယီၤဒီကလုာ်စၢဖှိၣ်ကရၢလံ. အဃိန့ၣ်ခဲအံၤန့ၣ်သုကနၢ်ဟူဘၣ်လီၤ. တၢ်ဖီၣ်ဆူၣ်ဖီၣ်စိးဝဲသုး, တၢ်ကိးဆူၣ်ကိးပျီၢ်ဝဲသုး, တုၤဒၣ်လဲာ်လၢကိးဝဲဒၣ် ကွဲဝဲဒၣ်တန့ၢ်လၢၤဘၣ်ဒီး ခိးဖီၣ်ဝဲဒၣ်လၢဒၣ် တၢ်လဲၤဖံးလဲၤမၤအလီၢ်ဟဲက့ၤအခါလီၤ. တမ့ၢ်ထဲဒၣ် ပ့ၢ်ဆါန့ၣ် တမ့ၢ်ထဲလၢဖးဒိၣ်ဘၣ်, လီၤဆူဘျဲးခီတကပၤန့ၣ် ကိးတီၤဒဲးလီၤ. ဆူပကတဲလဲၣ်ဆူပလီၢ်ပလီၢ်သ့ၣ် အဟီၣ်ကဝီၤန့ၣ် ဒ်ဒီးမီသ့ၣ်ထူၣ် ပကတဲယလဲၣ်န့ၣ် ပနွဲၣ်ဖိကျိာ်သ့ၣ် မစီၣ်သ့ၣ် တၢ်လီၤသးဆူၣ်န့ၣ်ခီန့ၣ် ဖီၣ်ဆူၣ်ဖီၣ်စိးသုးလံ. ဖီၣ်ဆူၣ်ဖီၣ်စိးသုးန့ၣ် တကးဒံးဘၣ်န့ၣ် ခိးဘျီလီၤဝဲလၢဒၣ် လဲၤဖံးလဲၤမၤတၢ်ဟဲက့ၤအဆၢကတီၢ် ဒီးဖီၣ်ဝဲချုး ဒီးလၢမိၢ်ပၢ်ဟီန့ၣ် အိၣ်တီၢ်လၢလီၢ်ခံန့ၣ် အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ဆိကမိၣ်ဆိကမး တနီၤနီၤမး သူၣ်ကိၢ်သးဂီၤတလးအဖိအဂီၢ်န့ၣ် တအီၣ်မ့ၤတအီထံလၢၤဘၣ်. အဃိန့ၣ် နဖိတဂၤအံၤန့ၣ် နလုၢ်ဒိၣ်ထီၣ် လၢကသ့ၣ်ညါက့ၤဝဲဒၣ် မိၢ်ပၢ်အတၢ်ဘျုးတၢ်ဖှိၣ်လီၤ. ဘၣ်ဆၣ်မုၢ်နံၤခံကတၢၢ်န့ၣ် တမၤဟ့ၣ်အီၣ်ဟ့ၣ်အီက့ၤမိၢ်ပၢ်ဘၣ်. အမဲာ်ညါတကးဘၣ် ကဘၣ်လီၤမၢ်က့ၤဝဲဒၣ် တၢ်ကလီကလီပူၤန့ၣ် ပ KNU ခိၣ်နၢ်သုဒွးဘၣ်လီၤ. ပှၤမ့ၢ်မၤဘၣ် သုဒီပုၢ်ဒီဝဲၢ်မ့ၢ်ဂ့ၤ, သုဆွေသုမျိုးမ့ၢ်ဂ့ၤ, သုဖိသုလံၤန့ၣ်န့ၣ် သုတူၢ်ကန့ၢ်ဧါ. ဟ့ၣ်အဒိန့ၣ် နလဲၤကိးဆူၣ်ယါက ဖိလ့တအဲၣ်နၤန့ၣ် ပ KNU သုးက့လွံၢ်အခိၣ်နၢ် ဖိဒိၣ်စၢ်လံအဖိအလံၤမး တူၢ်ဝဲတန့ၢ်ဘၣ်. တူၢ်ဝဲတန့ၢ်ဘၣ်. ဒီးတဲတမံၤဘၣ်တမံၤလီၤ. ယပာ်လီၤတၢ်ကစီၣ်ဒီးပှၤတဲလၢကနၣ်ဝဲတန့ၢ်ဘၣ်, ကွၢ်ဝဲတသ့ဘၣ်, ကနၣ်ဝဲတသီဘၣ်. ဒီးယမ့ၢ်ကနၣ်က့ၤဃီန့ၣ်သီဒီး, ဒီးယသကိးလၢယသ့ၣ်ညါတဖၣ် ယမ့ၢ်ကနၣ်ကွၢ်ဂၤ အသီ, မ့ၢ်တနီၤနီၤန့ၣ်တဲဝဲလၢတသီဘၣ်. အဃိန့ၣ်တၢ်အံၤဒီးမ့ၢ်လိၣ်လၢ phone ခါ, မ့တမ့ၢ်လိၣ်လၢယပာ်လီၤတၢ်ကစီၣ်အဖီခိၣ်အခါ, မ့တမ့ၢ်ဃီန့ၣ် ပှၤနုာ်လီၤမၤဟးဂီၤ တမံၤမံၤခါန့ၣ် တဲတဘၣ်ဘၣ်. ဆိကမိၣ်ပှၤမ့ၢ်မၤဟးဂီၤဒ်န့ၣ် တမ့ၢ်လၢပကနၣ်တသီကလၢၤဘၣ်. အခဲအံၤန့ၣ် ယကနၣ်သီ, ယကနၣ်သီဒီး ယဆှၢကွၢ်ဆူယတံၤဖိသကိးဖိန့ၣ် ပှၤဟဲထဲးယၤ message ဒဲန့ၣ်, ပှၤတဲလၢပှၤကနၣ်ယတၢ်ကစီၣ်တသီဘၣ်, ဒီးပှၤတနီၤကနၣ်ဝဲသီ, မ့ၢ်လဲၤကမၣ်သးဒ်လဲၣ်ကတဲတဘၣ်ဘၣ်နီၤ. အဃိန့ၣ်ဒီး သုကနၣ်လၢ YouTube မ့ၢ်တသီ လဲၤကနၣ်က့ၤလၢ Facebook န့ၣ်မး လၢဒၣ် KTLA News တဖျၢၣ်န့ၣ်, အဝဲနသီလၢယဆိကမိၣ်န့ၣ်, မ့ၢ်လိၣ်လၢသု phone ခါ မ့တမ့ၢ်လိၣ်လၢ ပကတဲန့ၣ်လိၣ်လၢ internet line ခါဒုးတဲတဘၣ်ဘၣ်နီၤ. အဃိန့ၣ်ဒီးပကတဲဒ်လဲၣ်န့ၣ် ပှၤတနီၤဟဲထဲးယၤ message တဲဝဲဒၣ်လၢဒၣ် နတၢ်ကစီၣ်န့ၣ်တသီဘၣ်, ပကနၣ်န့ၣ်ကဲတသီဘၣ်, ပဒီလိၤလၢက့ၤ ပဟဲက့ၤကနၣ်လၢပဟံးအီၤဒီးတသီဘၣ် တဲဝဲဒၣ်. ဒီးတနီၤနီၤန့ၣ် ဒ်သိးဒီးကီၢ်ပယီၤတယါန့ၣ် ပှၤဘၣ်လဲၤထီၣ် internet line လီၤ. ပှၤလဲၤကနၣ်ယတၢ်ကစီၣ်လၢဒၣ် ပှၤဂီၢ်မုၢ်ကျါမး ပှၤကနၣ်တဘူၣ်ဘၣ်. ပှၤဘၣ်ဒီလိၤန့ၣ်ဒီးပှၤဘၣ်ဟဲက့ၤစိာ်ကနၣ်လၢဟံၣ်လီၤ. သုကနၣ်လၢ YouTube မ့ၢ်တန့ၢ်ဘၣ်ဒီး သုကနၣ်က့ၤလၢ KTLA News တဘ့ၣ်န့ၣ်, လၢ Facebook တဖျၢၣ်န့ၣ်နီၤ, လၢရ့တဘ့ၣ်န့ၣ်. အဃိန့ၣ် ပတဲလၢမ့မ့ၢ်လၢ YouTube ဒီး ယပာ်လီၤဆိတစဲးဖိ, ယပာ်လီၤဆိတစဲးဖိ, မ့မ့ၢ်လၢ Facebook ဒီး ယပာ်ကလဲၤခံတစဲး. အဃိန့ၣ် ဒီးပကလဲၤကဆူတၢ်ဂ့ၢ်တခါလီၤ. တၢ်ဂ့ၢ်လၢတၢ်ဖီၣ်ဆူၣ်ဖီၣ်စိးဝဲသုး အဃိန့ၣ် ပကတဲလၢကိးဆူၣ်ကိးစိးဝဲတန့ၢ်လၢၤဘၣ်အဖီခိၣ်, ခိးဖီၣ်ကဒါဝဲလၢတၢ်ဖံးတၢ်မၤအလီၢ်, ဒီးလၢပှၤဟးလိာ်ခိၣ်လိာ်ကွဲအကျါ, ဒီးသးစၢ်တဂၤ, လၢ သ့ၣ်ဆါဟီ, အဝဲလဲၤဟးလိာ်ကွဲဟဲက့ၤ, ဟဲက့ၤန့ၣ်ပှၤဖီၣ်ချၢအီၤ, ပှၤဖီၣ်ချၢဒီးပှၤဟံးဝဲတမီမီတစဲးဂဲၤယဲဒီးကစူၤဒီးကစၢ်လဲၤကၠီ, စူၤကၠါလီၤမၢ်ဂၤ မိၢ်ပၢ်ဃုအီၣ်ဘၣ်လီၤဘၣ်. ဒီး ဘုၣ်ထီၣ်လၢသုးကျါ လၢကဲဝဲဒၣ်လၢဒၣ် သုးရ့ၣ်နွံ အသုးဒ့တၢ အသုးခိၣ်ယီၤစီၤကဲး ဖီၣ်ဆူၣ်ဖီၣ်စိးဝဲလၢအတၢ်လဲၤဟးလိာ်ကွဲ, တၢ်လဲၤဟးလိာ်ခိၣ်လိာ်ကွဲဟဲက့ၤအဆၢကတီၢ်, အဃိန့ၣ် သုတၢ်အံၤ သုတၢ်အံၤ သုမၤတၢ်တလီၤဆီဒီးဒုၣ်ဒါပယီၤလၢၤဘၣ်. ဒုၣ်ဒါပယီၤခဲန့ၣ် ဖီၣ်ဆူၣ်ဖီၣ်စိးသုး, ဘၣ်ဆၣ်ဒုၣ်ဒါပယီၤဝဲန့ၣ် ဖီၣ်ဆူၣ်ဖီၣ်စိးသုးန့ၣ် ကဲန့ၣ်ဟ့ၣ်အီၣ်ဝဲဒံး, ပကတဲလၢဟ့ၣ်ဝဲဒံးဒီး ကိၣ်ဖိနီၣ်ဖိပှ့ၤ မိၢ်ဖိပိာ်ဖိပှ့ၤဒံး, 3 သီန့ၣ် 500,000, 3 သီန့ၣ် 500,000. သုဝဲသုဖီၣ်ဆူၣ်သုးန့ၣ် 3 သီ 500,000 ကတနံၤမးန့ၣ် မိၢ်ဖိတဘိအပှ့ၤမးသုတဟ့ၣ်ဘၣ်. ပှၤဘၣ်အိၣ်ဖှီၣ်အီၣ်ယာ်လီၤ. ဒုၣ်ဒါဝဲန့ၣ်ဟ့ၣ်ဝဲဒံး, 3 သီန့ၣ် 500,000, 3 သီ 500,000. စ့ပယီၤခဲန့ၣ် 500,000 နပှ့ၤအါဒၣ်န့ၣ်နီတမံၤဘၣ်. ဘၣ်ဆၣ်န့ၣ်က့လၢနခီန့ၣ် မၤဆူၣ်မၤစိးအဖီခိၣ်ဒီး ဘၣ်နုာ်လီၤကဲလီၤသုး, ဘၣ်ဆၣ်ဒီး လၢပ KNU အခိၣ်နၢ်ကသုတမၤကီးဒ်န့ၣ်တဂ့ၤ. ဒီးသုဖီၣ်ဆူၣ်ဖီၣ်စိးသုးလၢနမဲာ်ညါတကးဒံးဘၣ်န့ၣ် တမ့ၢ်လၢ အကဲဘျုးကဲဖှိၣ်လၢအပှၤကလုာ်အဂီၢ်ဘၣ်, ကဲဘျုးကဲဖှိၣ်လၢပယီၤအဂီၢ်လီၤ. ဒ်အံၤဒိးန့ၢ်ဘၣ်က့ၤတၢ်ကစီၣ်တဂီၤယဲန့ၣ် တၢ်ဖီၣ်ဆူၣ်ဖီၣ်စိးသုးလၢတၢ်ထုးန့ၢ်သုးဝဲသ့ၣ်တဖၣ်န့ၣ် တမ့ၢ်လၢတၢ် သုဝဲသ့ၣ်အဂီၢ်ဘၣ်, လၢပယီၤအဂီၢ်လီၤ. မၤအါထီၣ်ပယီၤအဂံၢ်အဘါလီၤ. အဃိန့ၣ်မိၢ်ပၢ်ဃီန့ၣ် အိၣ်တီၢ်လီၢ်ခံန့ၣ် အိၣ်ဒီးတၢ်ကိၢ်တၢ်ဂီၤ အိၣ်ဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တနီၤနတအီၣ်မ့ၤအီထံဘၣ်အိၣ်, သူၣ်ကိၢ်သးဂီၤန့ၣ်လၢအဖိအဂီၢ်, ဒီးဖိတဂၤဒီးနလုၢ်ဒိၣ်ဒီးထဲထဲအံၤဒီး ကရၢကဘၣ်မၤဟ့ၣ်ဒံးအီၣ်ဒံးမိၢ်ပၢ်ဒံးဒီး အဝဲမၤဟ့ၣ်အီၣ်မိၢ်ပၢ်တချုးဒီး တၢ်ဟဲပှီၤဆူၣ်န့ၣ်လၢတၢ်ကျဲပူၤကျဲကပၤ လၢလဲၤဖံးလဲၤမၤတၢ်ဟဲက့ၤအဆၢကတီၢ် အဃိန့ၣ် သုမ့ၢ်မၤတၢ်လၢတၢ်မ့ၢ်တၢ်တီ, သုမ့ၢ်ဂဲၤဆၢထၢၣ်လၢတၢ်တီတၢ်လိၤတၢ်မ့ၢ်တၢ်တီန့ၣ်မး သုးန့ၣ်တလိၣ်သုကိးဆူၣ်ဘၣ်. သုးဒီးသုတကိးဆူၣ်ဘၣ်. သုဟးလီၤကွၢ်က့ၤလၢတၢ်ကရၢကရိပူၤလၢသဝီတဖျၢၣ်ဘၣ်တဖျၢၣ်, သုဟးတဲနၢ်ပၢၢ်ထံဖိကီၢ်ဖိဒီးကမျၢၢ်, ဒီးသုတၢ်တဲနၢ်ပၢၢ်အဖီခိၣ်န့ၣ် ကဘၣ်မၤပိာ်ထွဲတၢ်ဒ်သိးဒီးသုတဲတၢ်အဖီခိၣ်လီၤ. သုတဲတၢ်ဃီဒ်န့ၣ်ဒီးသုမ့ၢ်မၤဃီ မ့ၢ်တပိာ်ထွဲအခံဘၣ်ဒီးတမ့ၢ်လၢ သုကမၤအါထီၣ်သုနီၣ်ဂံၢ်နီၣ်ဒွးတဘၣ်ဘၣ် တသ့ဘၣ်. သုမ့ၢ်ဟးလၢတၢ်ကရၢကရိဖီခိၣ်မ့ၢ်ဂ့ၤ သုဟးတဲနၢ်ပၢၢ်ထံဖိကီၢ်ဖိဒီးကမျၢၢ်မ့ၢ်ဂ့ၤန့ၣ် သုးန့ၣ်သုမၤတလၢာ်ဘၣ်. လိၣ်လၢတၢ်စုကဝဲၤအိၣ်လီၤ. လိၣ်လၢအချံအသၣ်အိၣ်လီၤ. သုမ့ၢ်ဂဲၤဆၢထၢၣ်ဒုးဝဲဒၣ် ပယီၤ လၢအမ့ၢ်ဝဲပဒုၣ်ပဒါလိၤလိၤန့ၣ် ပှၤကိးဂၤဒဲးန့ၣ် သူၣ်ဆူၣ်သးဂဲၤလီၤ. ပှၤကိးဂၤဒဲးန့ၣ် အ့ၣ်ဒိးဘၣ်က့ၤဝဲအထံအကီၢ်, အ့ၣ်ဒိးဘၣ်က့ၤအတၢ်သဘျ့, အ့ၣ်ဒိးဘၣ်က့ၤအတၢ်ခွဲးတၢ်ယာ်လီၤ. အဃိန့ၣ် ခဲကနံၣ်န့ၣ် ခီဖျိလၢ သုဂဲၤဆၢထၢၣ်ဒီးသုတမၤတၢ်လၢသုပှၤကလုာ်အဂီၢ်အဃိန့ၣ် သုမၤကီမၤခဲ သုမၤနးမၤဖှီၣ်လီၤ သုပှၤကလုာ်ထံဖိကီၢ်ဖိဒီးကမျၢၢ်ဒူဖိသဝီဖိအဃိန့ၣ် ပှၤတအဲၣ်ဒိးမၤတၢ်လၢအပှၤကလုာ်အဂီၢ်တအိၣ်ဘၣ်. ဒီးသုဘၣ်ဖီၣ်ဆူၣ်ဖီၣ်စိးဝဲသုး, သုဘၣ်ပှီၤဆူၣ်ပှီၤစိးဝဲသုးန့ၣ် သုဘၣ်ခိးကွၢ်လၢဒၣ် ပှၤလၢအလဲၤဖံးလဲၤမၤဒီးဟဲက့ၤအဆၢကတီၢ် သုဘၣ်ဖီၣ်ဆူၣ်ဖီၣ်စိးဝဲန့ၣ် ဟးလိာ်ခိၣ်လိာ်ကွဲအဆၢကတီၢ် ဒီးသုကနၢ်ဟူဘၣ်လီၤ. မ်သုးခိၣ်ဒံဝါ လၢအပူၤကွံာ်ဝဲမ့ၢ် KTLA ဒီး ဘၣ်တၢ်ချုးဒီးလၢသုးက့လွံၢ်ဒီး ဘၣ်တၢ်ဖုန့ၢ်လီၢ်ခိၣ်ပူၤ ဒီးတၢ်ဆှၢဒီးဆူသုးက့ဃုန့ၣ် ဖဲအဝဲဒၣ်လဲၤဝဲန့ၣ် မ်ပှၤကညီဝဲ 13 ဂၤ 14 ဂၤ 13 ဂၤ ပာ်ဃုာ်ဒီးသုးက့လွံၢ်အပှၤန့ၣ်မတၤန့ၣ် အဂၤ 60 ဘျဲၣ် ဆှၢဒီးဝဲတဒူၣ်မးတကးဘၣ် ဆှၢဒီးဝဲတဘျုးဒူၣ်လံ အဆါလီၤအီၣ်က့ၤဝဲဒၣ်ဆူ သုးက့ဃုန့ၣ် မ့ၢ်မၤတၢ်ပၢၢ်ဆၢ မ့ၢ်ပာ်ဒံးဝဲလၢကီၢ်ရ့ၣ်ဘျ့းဒီးသုးက့လွံၢ်ဒီး တနီၤနီၤမၤတၢ်တမုာ်ဘၣ် အိၣ်ဖှီၣ်အိၣ်ယာ် အီၣ်ဖှီၣ်အီၣ်ယာ် တူၢ်ဝဲတန့ၢ်ဃီတကဲန့ၣ်ဘၣ်ဃ့ၢ်ဝဲ ခီဖျိသ့ၣ်ညါတၢ်လီၢ်တၢ်ကျဲဃ့ၢ်ဝဲဒီး သုဝဲသ့ၣ်ဆှၢဖျိးဝဲဒၣ်ဆူဒၣ်သုးက့ဃုန့ၣ် ဆှၢဖျိးဝဲဆူသုးက့ဃုန့ၣ် ဒ်သိးဒီး သုတဃ့ၢ်တဂ့ၤအဂီၢ် တသ့ၣ်ညါတၢ်လီၢ်တၢ်ကျဲဘၣ်. ဒီးပှၤဒုးလဲၤတုၤလၢသ့ၣ်ညါတၢ်လီၢ်တၢ်ကျဲလၢၤဘၣ်လဲၣ်. တၢ်တမ့ၢ်အတၢ်လီၢ်တၢ်ကျဲန့ၣ် တမ့ၢ်အသုးက့န့ၣ် အဃိန့ၣ်ဒီး ပကတဲဒ်လဲၣ်န့ၣ် ပ KNU ပပှၤကလုာ်အခိၣ်အနၢ်ခဲလၢာ်တဂ့ၤဧၢ, သုတဘၣ်မၤအၢမၤသီထံဖိကီၢ်ဖိဒီးကမျၢၢ်တဂ့ၤ. သုတဘၣ်မၤနးမၤဖှီၣ်ကမျၢၢ်ဒီး ထံဖိကီၢ်ဖိဒီးသဝီဖိတဂ့ၤ. အကဲန့ၣ်န့ၣ် ပကတဲလၢကမိၢ်သွ့ကျိလၢကးတလၢအခံန့ၣ် တုၤလၢအထးန့ၣ် ထံကျိဝဲန့ၣ်တၢ်သိဝဲတသ့ဘၣ် လၢအပူၤကွံာ်န့ၣ် ထံကျိဝဲန့ၣ် ဘၣ်တၢ်အီအီၤ ဘၣ်တၢ်ဒုးအီၤ ဘၣ်တၢ်လုၢ်အီၤ ဆၢကတီၢ်ခဲအံၤန့ၣ် နလုၢ်အီၤဒီးတသ့လၢၤဘၣ် နအီတသ့လၢၤဘၣ်. အဃိန့ၣ် သုမၤနးမၤဖှီၣ်ထံဖိကီၢ်ဖိဒီးကမျၢၢ်လီၤဝဲန့ၣ်, သုမၤဖှီၣ်မၤယာ်လၢသုပှၤကလုာ်လီၤ. အဃိန့ၣ်ဒီး ပကတဲဒ်လဲၣ်န့ၣ်, သုတမၤနးမၤဖှီၣ်လီၤသုပှၤကလုာ်တဂ့ၤ, သုတဘၣ်မၤကီမၤခဲလၢသုပှၤကလုာ်တဂ့ၤ. အဃိန့ၣ် တုၤလၢသုပှၤကလုာ် ထံဖိကီၢ်ဖိဒီးကမျၢၢ်ဒူဖိသဝီဖိ အသးတအိၣ်မၤလၢၤဘၣ်, ကညီအနံၣ်ထီၣ်သီလၢၤဘၣ်န့ၣ် တၢ်ဟ့ၣ်ဂံၢ်ဘါဒီးတၢ်ဆီၣ်ထွဲမၤစၢၤန့ၣ် အလၢာ်ကတၢၢ်လီၤ. တုၤနံၤဒိၣ်နံၤထီမး တအဲၣ်ဒိးပာ်ဒိၣ်ပာ်ကဲလၢၤဘၣ်, တအဲၣ်ဒိးယူးယီၣ်လၢၤဘၣ်, တအဲၣ်ဒိးပာ်ဂံၢ်ပာ်ဘါသုလၢၤဘၣ်, န့ၣ်သုဒွးဘၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢ သုအိၣ်ဒီးတၢ်စုကဝဲၤ, သုအိၣ်ဒီးအာဏာ အဖီခိၣ်ဒီးထံဖိကီၢ်ဖိကမျၢၢ်မၤတသ့မၤတဘၣ်ဘၣ်ဒီး ဘၣ်ထိၣ်ဃူထိၣ်ဖိးဒီးသု, မ့ၢ်တထိၣ်ဃူထိၣ်ဖိးဘၣ်သုဘၣ်ဒီး သံအသွီၣ်ခိၣ်တအိၣ်ဘၣ်, သံအလီၢ်အကျဲတအိၣ်ဘၣ်. အဃိန့ၣ် ယပှၤကလုာ် ပ KNU အခိၣ်အနၢ် သုတဘၣ်မၤအၢမၤသီ ထံဖိကီၢ်ဖိဒီးကမျၢၢ်တဂ့ၤ. အခဲအံၤန့ၣ် သုဖီၣ်ဆူၣ်ဖီၣ်ကၠိသု မ်ပှၤလဲၤဖံးလဲၤမၤဒီးဟဲက့ၤ သုခလၢကျဲသုကိးဆူၣ်ကိးကၠိဝဲ, သုထၢလၢသုးတန့ၢ်ဘၣ်, သုဃ့အီၣ်လိာ်လၢကျိၣ်စ့တန့ၢ်လၢၤဘၣ်, သုခိးကဒါက့ၤလၢလဲၤဖံးလဲၤမၤဒီးဟးလိာ်ခိၣ်လိာ်ကွဲ ဟဲက့ၤအဆၢကတီၢ် သုချုးလၢသုဖီၣ်ကွံာ် တဘၣ်ဘၣ်တဝဲန့ၣ်, သုးမုၢ်ဒိၣ်အတၢ်သိၣ်တၢ်သီတအိၣ်ဒ်န့ၣ်ဘၣ်. အဃိန့ၣ် ယဆိကမိၣ်မုၢ်မဆါတနံၤန့ၣ် ကညီအသုးမုၢ်ဒိၣ်တအိၣ်လၢၤဘၣ်. မ့ၢ်အိၣ်န့ၣ်အိၣ်ဝဲဒၣ် KTLA တဒူၣ်လီၤ. မ့မ့ၢ်ပ KNU အသုးမုၢ်ဒိၣ်န့ၣ်တအိၣ်လၢၤဘၣ်, KNLA တအိၣ်လၢၤဘၣ်. ပကတဲဒ်လဲၣ်ဒီး ပဘၣ်ကိးက့ၤလၢပယီၤအသုးမုၢ်ဒိၣ်, ပယီၤအတၢ်မဒီၣ် ပတကိးလၢကညီအသုးမုၢ်ဒိၣ်လၢၤဘၣ်, ပကိးလၢဒုၣ်ဒါပယီၤ, အဂ့ၤကတၢၢ်န့ၣ် သုကိးလၢဒုၣ်ဒါနီၣ်ဂံၢ်လွံၢ်, နဂ့ၤကတၢၢ်လီၤ. သုကိးလၢပပှၤကလုာ်အခိၣ်အနၢ်န့ၣ် ကမၣ်လံသုတၢ်အံၤန့ၣ် တဘၣ်လၢၤဘၣ်. အဃိန့ၣ် သုဘၣ်ကိးက့ၤလၢ ဒုၣ်ဒါနီၣ်ဂံၢ်လွံၢ် တကွၢ်နီၣ်ဂံၢ်တဆံ ဘၣ်ကိးကယၤန့ၣ် အဃိန့ၣ်ဒီး ပပှၤကလုာ်အခိၣ်အနၢ်, ပ KNU အခိၣ်အနၢ်ဒ်ဧၢ, တုၤလၢထံဖိကီၢ်ဖိကမျၢၢ် အသးတအိၣ်မၤလၢၤဘၣ် နံၣ်ထီၣ်သီလၢၤဘၣ်န့ၣ် သုဒွးဘၣ်လီၤဒီး တုၤလၢပကမျၢၢ် ဒီးထံဖိကီၢ်ဖိဒူဖိသဝီဖိတဆီၣ်ထွဲလၢၤဘၣ်တၢ်လၢၤဘၣ်ဒီး သုဒွးဘၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်ကညီဖိလၢဒၣ် ကီၢ်ကၠီၣ်တဲၣ်လၢသုးက့လွံၢ်ဂၤတကပၤ အတၢ်ပာ်ဖျါဆူယအိၣ်နီၤ လၢ ပတအဲၣ်ဒိးမၤလၢၤဘၣ် ကညီအနံၣ်ထီၣ်သီလၢၤဘၣ်. ပတအဲၣ်ဒိးပှ့ၤလၢၤဘၣ် ကညီအနီၣ်တယၢ်လၢၤဘၣ်. ပတအဲၣ်ဒိးပှ့ၤလၢၤဘၣ် ကညီအကျိၣ်အကွဲၤလၢၤဘၣ်. ဘၣ်ဆၣ်န့ၣ်က့ ပှၤဟးဆါဆူၣ် ဆါကၠီၤဝဲဒီး ပဘၣ်န့ၢ်ကြီတၢ်လီၤ. အဃိန့ၣ် သုကစၢ်ကွၢ်လၢဒၣ် လၢသုးက့လွံၢ်အီၤ, လၢကီၢ်ရ့ၣ်ဘျ့းဒိၣ်သုးက့လွံၢ် ကညီဖိလၢကီၢ်ကၠီၣ်တဲၣ်မ့ၢ်ဂ့ၤ လၢထံလီၢ်ကီၢ်ပူၤမ့ၢ်ဂ့ၤ, သုကစၢ်ကွၢ်ဃာ် နီၣ်တယၢ်အိၣ်ပှံၤဘ့ၣ်လဲၣ် ကျိၣ်ပှံၤပျၢၢ်လဲၣ်, ဆါဝဲဒၣ်တပီၢ်တပီၢ်, လၢဘၣ်ဟးဃုဟ့ၣ်ဆူၣ်ဝဲလီၤ. တမ့ၢ်လၢအဆါလီၤဝဲဒၣ်လၢဆဲးပူၤဘၣ်, ဘၣ်ဟးပာ်ဆူၣ်ဝဲဒၣ်, ဘၣ်ဟးဟ့ၣ်ဆူၣ်ဝဲဒၣ်ဒီး လၢခီမၤတသ့မၤတဘၣ်ဒီး ဘၣ်ပှ့ၤဆူၣ်ပှ့ၤကၠီၤဝဲကလီၤ. အဃိန့ၣ်တဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါထီၣ်ဒီး ယတဲဖျါထီၣ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တုၤတခါန့ၣ် ကညီဖိလၢကီၢ်ကၠီၣ်တဲၣ် တအဲၣ်ဒိးမၤလၢၤဘၣ်အနံၣ်ထီၣ်သီလၢၤဘၣ်. ခီဖျိလၢမနုၤလဲၣ် ခီဖျိလၢဒၣ် ပကညီတအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဘၣ်. အိၣ်ထဲဒၣ်တၢ်ကူၣ်သံကူၣ်ဟါမၢ်, အိၣ်ထဲဒၣ်တၢ်အ့ၣ်လိာ်ဆိးက့ လိာ်သးအဖီခိၣ်န့ၣ် ပတအဲၣ်ဒိးမၤလၢၤဘၣ်. ခံခါတခါန့ၣ် တၢ်ဖီၣ်ဆူၣ်ဖီၣ်စိးသုး လၢဒၣ်ပလီၢ်တၢ်မဲာ်ညါတကပၤ လၢအဖီၣ်ဝဲန့ၢ်တဖၣ်န့ၣ် မိၢ်ပၢ်အိၣ်လၢလီၢ်ခံ သူၣ်ကိၢ်သးဂီၤတၢ်လၢအဖိဂီၢ်, ဒီးတနီၤနီၤတအီၣ်ဘၣ်မ့ၤတအီၣ်ဘၣ်ထံ, မ့ၢ်တဲလဲၣ် သူၣ်ကိၢ်သးဂီၤတၢ်လၢအဖိဂီၢ်ဒီး တနီၤသူၣ်ဟးဂီၤသးဟးဂီၤဖီခိၣ်န့ၣ် တအီၣ်မ့ၤတအီထံလၢၤဘၣ် အိၣ်တနီၤနီၤ. အဃိန့ၣ်တဟါညါအံၤန့ၣ် တၢ်ကစီၣ်လၢ ယပာ် သုးခိၣ်ကီၢ်ချၢပာ်ဖျါထီၣ်ဘၣ်ဃးလၢဒၣ် ကီၢ်ရ့ၣ်ဘျံးဒဝဲၢ်သုးက့လွံၢ်တၢ်ကစီၣ်အိၣ်ဒၣ်ထဲန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်.